တက့ၢ်ဒီးပမ့ၢ်ကွၢ်က့ၤလၢတၢ်အိၣ်သးအဖီခိၣ်န့ၣ် တမ့ၢ်လၢပှၤဖိသၣ်ဘၣ်, ပမ့ၢ်စံးလၢပှၤကညီအတၢ်ကတိၤန့ၣ် နကဲထီၣ်ပှၤဒိၣ်တုာ်ခိၣ်ပှဲၤလံ, ဒီးနကျိတီၤနုာ်တအိၣ်လံ, ဒီးဒိၣ်တုာ်လံ, အဝဲန့ၣ်ပစံးသ့လီၤ. ဒီးဒ်န့ၣ်အသိးတဘျီဃီစ့ၢ်ကီး တနံၤအံၤ ဒီးဆူမဲာ်ညါန့ၣ် ပှၤတကိးလၢနၤလၢသရၣ်ယိယိဖိတဂၤဘၣ်, ပှၤကိးနၤလၢသရၣ်ဒိ, ဒီးမ့ၢ်သးပှၢ်ထီၣ်န့ၣ် ပှၤကိးနၤလၢ ဖုသရၣ်ဒိ, ပနီၢ် ပှၤကိးဝဲလၢဖုဒိၣ်, လၢပထံလီၢ်ကီၢ်ပူၤန့ၣ် ပှၤကိးလၢဖုဒိၣ်န့ၣ်မ့ၢ်ကလီလီၤ, တမ့ၢ်ကလီဘၣ်, မ့ၢ်ဂံၢ်ဖးဒိၣ်ဘၣ်, မ့ၢ်ဖုဒိၣ်လၢ အမ့ၢ်သရၣ်ပာ်စုဒိၣ်အဃိန့ၣ်လီၤ. အဝဲမ့ၢ်တၢ်လၢတနံၤညါပအဲၣ်ဒိးစံးန့ၣ်လီၤ. တၢ်အဒိတခါတဘျီန့ၣ် လၢယဖိသၣ်ခါန့ၣ် လၢယသဝီန့ၣ် ဖါတံၢ်သးပှၢ်တဂၤ ဟဲက့ၤဒိးဝဲဒၣ်ကဆီဖိတဒု, ဒီးယထံၣ်လၢကဆီဖိတဒုန့ၣ် မၤသးလီၤဆီလီၤ. ဒီးတနံၤန့ၣ် မုၢ်ဂၤတဂၤတဲဒ်ကဆီဖိတဒုန့ၣ် တဘျီန့ၣ်ပှၤတၢ်သိၣ်ဝံၤလံ ဘၣ်ဆၣ်သနာ်က့တသံတမံဘၣ်. အခီပညီပှၤလဲၤကွၢ်တန့ၢ်ဘၣ်, လဲၤကွၢ်န့ၣ်ဒီလၢအခံ, ဒီလၢအခိၣ်, ထီၣ်လၢအလိၤတန့ၢ်ဘၣ်. ပှၤမ့ၢ်ထီၣ်န့ၣ် ပှၤဘၣ်ထီၣ်လၢသ့ၣ်ခံ ပှၤဒီန့ၣ်, အဝဲန့ၣ် ကဲထီၣ်တၢ်ကီတၢ်ခဲလၢကဆီကစၢ်အဂီၢ်လီၤ. ဖဲန့ၣ်အဆၢကတီၢ်ကဆီကစၢ် ဟ့ၣ်လီၤဝဲတၢ်ခဲတယာ်လၢဖါတံၢ်တဂၤလၢအိၣ်လၢသဝီန့ၣ် အဝဲကွၢ်ကဆီသ့, သိၣ်ကဆီသ့လီၤ. ဒီးအဝဲသိၣ်ဝဲယလဲၤပာ်ဝဲ, သိၣ်ဝဲကၢ်န့ၣ်ဘၣ်. တုၤလၢမုၢ်တနံၤန့ၣ် ကဆီဖိတဒုန့ၣ် ကဲထီၣ်က့ၤ ပှၤတၢ်သိၣ်ခံဘျီတဘျီဝံၤန့ၣ် ကဲထီၣ်ကဆီလၢအဂ့ၤ, ဒီးဂုာ်ကျဲးစၢးမၤတၢ်အဂ့ၤကတၢၢ်, ပှၤဖိဒံဖိသၣ် ပှၤသးပှၢ် ပှၤကွၢ်န့ၣ်ခဲလၢာ်ခဲဆ့လီၤ. ဒီးတနံၤန့ၣ် အဝဲ ကဲမုၢ်တနံၤန့ၣ် အဝဲကဲထီၣ်က့ၤကဆီဂ့ၤကတဒုဒီး လၢဟံၣ်ဖိဃီဖိအဂီၢ်န့ၣ် ကဲဒိၣ်ဝဲဒီး လၢအဝဲအဃိန့ၣ် ကဆီကစၢ်ပှ့ၤအသကိးန့ၣ်မး ကညီပှ့ၤကဆီန့ၣ် အါထီၣ်ဝဲတဒုခံဒုလၢ ကဆီဖိတဒုန့ၣ် ဂ့ၤထီၣ်အဃိဘၣ်တၢ်သိၣ်အဃိလီၤ. ဒ်န့ၣ်အသိးလၢတနံၤညါအံၤန့ၣ် ဖိဒိၣ်သရၣ်ဒိၣ် ဘၣ်တၢ်ကိးနၤလၢသရၣ်ဒိၣ်ကါစဲလံ. ဒ်သိးဖဲလံာ် 1 စီၤပၤ အဆၢဒိၣ် 6 အဆၢဖိ 12 န့ၣ် ဒီး 13 န့ၣ် တဲလၢအဖုန့ၣ်, ဖဲစီၤၡလိၤမိၣ် မၤတၢ်လုၢ်ဟံၣ်ဝံၤအဆၢကတီၢ်န့ၣ် ကစၢ်ယွၤကတိၤတၢ်ဒီးအီၤဒီးစံးဘၣ်အီၤ ဟံၣ်လၢနမၤအီၤဝံၤန့ၣ်, နမ့ၢ်လဲၤတၢ်လၢတၢ်သိၣ်တၢ်သီအပူၤ, ယကမၤတၢ်စံၣ်ညီၣ်တီဒီးနၤ, ဒီးနမ့ၢ်တိၢ်န့ၢ်ယတၢ်မၤလိာ်ခဲလၢာ်, နမ့ၢ်လဲၤတၢ်လၢတၢ်လၢတၢ်ပှဲၤအပူၤဒီး ယကဒုးကဲထီၣ်နတၢ်ကတိၤလၢနဂီၢ်, ဒ်ယကတိၤတၢ်ဒီးနပၢ်စီၤဒၤဝံးအသိးလီၤ. ယကအိၣ်လၢအံၣ်စရ့လးအကျါ, ဒ်သိးယသုတလဲၤတၢ်အပှၤဂီၢ်မုၢ်အံၣ်စရ့လးတဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်လၢကစၢ်ယွၤကတိၤပာ်ဝဲစ့ၢ်ကီးန့ၣ်လီၤ. ဒ်န့ၣ်အသိး, ယိၤၡူအဆၢဒိၣ် 1 အဆၢဖိ 7 အဃိန့ၣ် ပထံၣ်ဘၣ်လၢ ဖဲစီၤယိၤၡူသံဝံၤအလီၢ်ခံ, စီၤမိၤၡ့သံဝံၤအလီၢ်ခံန့ၣ်, စီၤယိၤၡူဖီၣ်ထီၣ်က့ၤမူဒါအဆၢကတီၢ်န့ၣ်, ကစၢ်ယွၤကတိၤတၢ်ဒီးအီၤတဲ, ထဲပာ်ဆူၣ်နသးဒီးတံၤတဟီၣ်တက့ၢ်. ပလီၢ်နသး လၢတၢ်မၤဒ်ကယဲၢ်တၢ်သိၣ်တၢ်သီလၢ ဒ်ယခ့ယပှၤစီၤမိၤၡ့မၤလိာ်နၤအသိးတက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤန့ၣ် ဃၣ်ကပၤတဂ့ၤ. ဖဲနလဲၤတပူၤလၢ်လၢ်န့ၣ် နကဘီၣ်ထီၣ်ညီထီၣ်, လံာ်အတၢ်သိၣ်တၢ်သီအံၤတဘၣ်ဟးထီၣ်လၢနထးခိၣ်ဘၣ်. မ့ၢ်နဘၣ်ဆိကမိၣ်လၢမုၢ်ဆါဆဲးလၢမုၢ်နၤ, ဒ်သိးနကပလီၢ်နသး, ဒ်ကယဲၢ်တၢ်လၢတၢ်ကွဲးအသးအသိးလီၤ. အဂ့ၢ်ဒ်အံၤ, တုၤနစုပကဘီၣ်ထီၣ်ညီထီၣ်နကျဲဒီး, နကမၤတၢ်ဒီးတၢ်ကွံာ်သ့လီၤ. အဝဲအံၤမ့ၢ် ကစၢ်ယွၤကတိၤတၢ် မ့ၢ်တၢ်သိၣ်လိတခါစ့ၢ်ကီးန့ၣ်လီၤ. ဒ်န့ၣ်အသိး ဖံလံးပံးအဆၢဒိၣ် 1 အဆၢဖိ 27 ပာ်ဖျါစီၤပီလူးပာ်ဖျါဝဲဒ်အံၤ, ထဲတၢ်တမံၤအံၤန့ၣ် မ်သုမၤတၢ်လၢအကြၢးဒီးခရံာ်အတၢ်သးခုကစီၣ်အတၢ်မၤတက့ၢ်. အဝဲန့ၣ်မ့ၢ် မူဒါဖးဒိၣ်တခါလၢမုၢ်ဂီၤလၢကဘၣ်အီၤဆူညါလီၤ. ဒီး 2 တံၤမသ့း အဆၢဒိၣ် 3 အဆၢဖိ 13 န့ၣ် အဂ့ၢ်ဒ်အံၤ, ပှၤလၢအမၤတၢ်အိၣ်ဖှိၣ်အဃ့ပှၤတၢ်မၤဂ့ၤဂ့ၤဘၣ်တဖၣ်န့ၣ် အလီၢ်အိၣ်တၢ်လၢ အလီၢ်န့ၢ်ဘၣ်အလီၢ်လၢအဂ့ၤလၢအကစၢ်အဂီၢ်, ဒီးအသးကူၣ်တလ့ၤလၢတၢ်နာ်ယ့ၣ်ၡူးခရံာ်အပူၤလီၤ. အဝဲအံၤမ့ၢ်မူဒါဖးဒိၣ်တခါလၢနဂီၢ်လီၤ. ဒီးဒ်န့ၣ်အသိးလၢတနံၤညါအံၤ, တၢ်လၢနကဘၣ်ပာ်သူၣ်ပာ်သးလၢ နကမၤတၢ်ဆူညါအဂီၢ် ဒ်နမ့ၢ်သရၣ်ပာ်စုတဂၤအသိးန့ၣ်, တၢ်လၢအဘၣ်ဃးဒီးတၢ်တၢတမံၤ, ဘၣ်ဃးဒီးတၢ်စံးတၢ်ကတိၤ, ဖဲလံာ်တံတူးအဆၢဒိၣ် 2 အဆၢဖိ 1, 2 န့ၣ်, ကတိၤတၢ်လၢအကြၢးဒီးတၢ်သိၣ်တၢ်သီလၢအဂ့ၤအဘၣ်ဒ်ပိာ်ခွါသးပှၢ်အသိးတဖၣ်တက့ၢ်. အဝဲန့ၣ်မ့ၢ်တၢ်လၢနဘၣ်ပာ်သူၣ်ပာ်သး, ဒီးဆူမဲာ်ညါတမံၤ နဘၣ်ကတိၤတၢ်, နတဘၣ်ကတိၤ လုၢ်ကတိၤမဲကတိၤကလိာ်ကလၤတၢ်လၢအမၤစှၤဒီးနသူးနသ့ၣ် လၢနတၢ်အိၣ်မူတၢ်သကဲးပဝးအပူၤဘၣ်. ဒ်ပစံးတၢ်အသိး ကတိၤတၢ်လၢအဂ့ၤဝဲအကြၢးဘၣ်ဝဲတက့ၢ်. အဝဲအံၤမ့ၢ်ဒ်နမ့ၢ်သရၣ်ပာ်စုတဂၤအသိးလီၤ. ဆူမဲာ်ညါတမံၤ, နဘၣ်တူၢ်ပှၤအါဂၤအတၢ်ဒုၣ်ဒွဲၣ် ဒီးပှၤအါဂၤအတၢ်ကတိၤထီဒါနၤတဖၣ် ဒ်ခရံာ်အပျဲၢ်အဘီၣ်အသိးန့ၣ်လီၤ. ဒီးဆူညါတမံၤန့ၣ်ဝဲဒၣ် ကတိၤတၢ် ကတိၤဒုၣ်ဒွဲၣ်ဆါပှၤဂၤ, တၢ်ကတိၤဒုၣ်ဒွဲၣ်ဆါပှၤဂၤမ့ၢ်ဂ့ၤ, ဒ်နမ့ၢ်တ့ၢ်လံသရၣ်ဒိၣ်တဂၤအသိးန့ၣ် အိၣ်မူဒီးဒုးနဲၣ်ဖျါထီၣ် ဒိဂ့ၤတဲာ်ဘၣ်အဂ့ၢ်တက့ၢ်. ဒီးဟးဆှဲးတၢ်အၢတၢ်သီ တၢ်ကတိၤကလီကလီ တၢ်တဲလိာ်ဃိလိာ်တဖၣ်တက့ၢ်. အဝဲန့ၣ်မ့ၢ် လံာ်တံတူးအဆၢဒိၣ် 6 အဆၢဖိ 20 စ့ၢ်ကီးန့ၣ်လီၤ. ဒီးဆူမဲာ်ညါတမံၤန့ၣ် မူဒါဒီးတၢ်ဖံးတၢ်မၤ 2 တံၤမသ့းအဆၢဒိၣ် 2 အဆၢဖိ 3 န့ၣ် ဒီးတၢ်နးတၢ်ဖှီၣ်ဒ်ယ့ၣ်ၡူးခရံာ်အသုးကျိၤလၢအဂ့ၤတဂၤအသိးတက့ၢ်. အဝဲမ့ၢ်မူဒါလၢအကလီၤဘၣ်နၤလၢကဘၣ်မၤလီၤ. ဒီး 1 တံၤမသ့းအဆၢဒိၣ် 3 အဆၢဖိ 8 န့ၣ် ပှၤမၤတၢ်ခ့တၢ်ပှၤတဖၣ်န့ၣ် မ်ပဘၣ်မ့ၢ်ပှၤလၢအသူၣ်ဝဲသးကျၢၤ တမ့ၢ်ပှၤပျ့ၤခံဘ့ၣ်ဘၣ်. အဝဲန့ၣ်မ့ၢ်တၢ်လၢအလီၤဂာ်စ့ၢ်ကီးလီၤ. ဒီးဒ်န့ၣ်အသိး ကလီးစဲအဆၢဒိၣ် 3 အဆၢဖိ 12 ကယဲၢ်သုမၤတၢ် လၢတၢ်ကတိၤ လၢတၢ်ဖံးတၢ်မၤ မၤတၢ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဃိတက့ၢ်. ဒီးဆူမဲာ်ညါတမံၤန့ၣ် ကဲနတၢ်အိၣ်ဖှိၣ် ဘၣ်ကဲနမူဒါလၢအလီၤဘၣ်နၤ ဘၣ်ကဲနတၢ်ဆၢကတီၢ်တက့ၢ်. ဒီးဆူမဲာ်ညါတမံၤန့ၣ် အူကျဲတၢ်ဒီးထံၣ်စိတၢ်ဆူညါအဂီၢ်တက့ၢ်. ဒီးဆူမဲာ်ညါန့ၣ် အဲၣ်ပှၤမၤသကိးတၢ်ဒီးနၤ ဘၣ်ဒိးဘၣ်ကဲအီၤဒ်ကစၢ်အသိးတက့ၢ်. ဒီးဆူမဲာ်ညါတမံၤန့ၣ် တၢ်နာ်အတၢ်ဒုးလၢအဂ့ၤန့ၣ် ဒ်တက့ၢ်. ဟံးဃာ်တၢ်မူထူယိာ်တက့ၢ်. တၢ်ကွၢ်နၢ်ဆူ တၢ်ကွၢ်နၢ်လၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံ, နအၢၣ်လီၤအီလီၤအဂ့ၢ်လၢပှၤအုၣ်သးအါဂၤအမဲာ်ညါလီၤ. ပှၤတဂၤမ့ၢ်ဆၢကဲထီၣ်ပှၤပှၢ်တၢ်ဒီး မ့ၢ်အမၤတၢ်တမံၤလီၤ. မၤသးဒ်န့ၣ်ဒီး ပှၤပှၢ်တၢ်တဖၣ်န့ၣ် တမ့ၢ်ဘၣ်ပှၤပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်. ပှၤအိၣ်ဒီးပှၤမါတဂၤဧိၤ, ပှၤခိးအသး, ပှၤပာ်အသးသပှၢ်ပှၢ်, ပှၤကဒုးလီၤတံၢ်, ပှၤသိၣ်တၢ်သ့လီၤ. အဝဲန့ၣ်မ့ၢ်လံာ်တံတူးအဆၢဒိၣ် 3 အဆၢဖိ 1 ပာ်ဖျါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးဆူမဲာ်ညါလၢဘၣ်ဃးဒီး တၢ်ဘူၣ်တၢ်ဘါဒီးတၢ်ဆဲးတၢ်လၤ ဒ်နမ့ၢ်သရၣ်ဖိသရၣ်အသိးန့ၣ် ပလီၢ်နသးလၢ နတၢ်ကူတၢ်သိးတဖၣ် လီၤဆီဒၣ်တၢ်ဖဲနဆၢထၢၣ်လၢကမျၢၢ်အမဲာ်ညါအခါ, ဒ်သိးသုတကဲထီၣ်တၢ်ဒုးဘၣ်ဖးလဲလၢနဂီၢ်တဂ့ၤအဂီၢ်, အဝဲမ့ၢ်တၢ်လၢနဘၣ်ပာ်သူၣ်ပာ်သး ကူဃာ်တၢ်ဒ်အကြၢးဘၣ်ဝဲဒီးတၢ်ဘူၣ်တၢ်ဘါအသိးတက့ၢ်. အဃိ ကညီကူသိး လၢအဂ့ၤဝဲဝါဝဲဘၣ်ဝဲဒီး ကူသိးဘံၣ်ဘံၣ်ဘၢဘၢဂ့ၤဂ့ၤဘၣ်ဘၣ်လၢအကြၢးဒီးတၢ်ဘူၣ်တၢ်ဘါအသိးတက့ၢ်. လၢတၢ်ဟံးန့ၢ်ဘူၣ်စီဆှံ ဒီးလၢတၢ်ပျံၤတၢ်ဖျီ လၢတၢ်ခိၣ်လီၤပှီၢ်သံတဖၣ်မ့ၢ်ဂ့ၤ, သူအီၤဒ်အလီၢ်အိၣ်အသိးအဂ့ၤကတၢၢ်အသိးတက့ၢ်. ဒီးဆူမဲာ်ညါတဂ့ၤတမံၤန့ၣ် လၢသူၣ်ဂ့ၤသးကျိၤအတၢ်ဘၣ်ထွဲ အဲၣ်ဖးကစၢ်အကလုၢ်ကထါ, မၤလိဃုနၢ်ပၢၢ်အါဒီးကစၢ်အကလုၢ်ကထါ, မၤလိအါထီၣ်န့ၢ်ကရူၢ်ကရၢအတၢ်ဘၣ်ထွဲလိာ်သးတက့ၢ်. အဝဲမ့ၢ်မူဒါဖးဒိၣ်တခါ, ဒီးအိၣ်ဒီးနကစၢ်ဒၣ်နဲအတၢ်ထုကဖၣ်အဒၢးလီၤဆီ, အိၣ်ဒီးတၢ်ပာ်စီဆှံသးဘါထုကဖၣ် အစှၤကတၢၢ်တနံၤ 30 တက့ၢ်. ဘါထုကဖၣ်ဃ့န့ၢ်တၢ်စိတၢ်ကမီၤလၢ နကူစါယါဘျါတၢ်အဂီၢ်စ့ၢ်ကီးတက့ၢ်. ဒီးတၢ်ဘၣ်ထွဲလၢခံကတၢၢ်န့ၣ် လၢတၢ်အိၣ်ဖှိၣ်အတၢ်ဖံးသကိးမၤသကိး လၢတၢ်မၤလၢအဘၣ်ထွဲဒီးနၤ ဒီးတၢ်အိၣ်ဖှိၣ်ဖိခဲလၢာ်ခဲဆ့, တၢန့ၣ် သ့ၣ်ညါနသိတၢ်နဲၣ် တဂၤဒီးတဂၤအဂ့ၢ်အကျိၤတဖၣ်တက့ၢ်. ခံ, နဘၣ်ကွၢ်ကစှၤလၢနတၢ်မၤအဃိ, လၢနကဘၣ်ကွၢ်က့ၤတၢ်လၢနတၢ်မၤတၢ်သးခုကစီၣ်အဃိဒီး လၢမူဒါအါအဃိဘၣ်. ဒီးဆူမဲာ်ညါတမံၤန့ၣ် တဘၣ်အိၣ်ဒီးတၢ်ပျံၤတၢ်ဖုးဒီးတၢ်သးသူ ဖဲတၢ်ကီတၢ်ခဲတမံၤမံၤလၢနဘၣ်ကွၢ်ဆၢၣ်မဲာ်အီၤဘၣ်အသိးန့ၣ်တဂ့ၤ. ကွၢ်ဆၢၣ်မဲာ်အီၤဒူဒူဒ်ခရံာ်မၤတ့ၢ်အသိးတက့ၢ်. ဒီးလွံၢ်မံၤတမံၤန့ၣ် နတဘၣ်စိာ်ဃာ်နစိကမျၢၢ်ကမီၤတၢ်လဲၤဒိၣ်ဒိၣ်အါအါ လၢပှၤအဂၤပျံၤနၤအဃိဘၣ်. မ့မ့ၢ်သူနစိနကမီၤဒ်သိးပှၤကယူးယီၣ်ပာ်ကဲနၤ ဒ်နမ့ၢ်သရၣ်ပာ်စုတဂၤအသိးတက့ၢ်. ဒီး ဆူမဲာ်ညါတမံၤန့ၣ် ပလီၢ်နသးလၢမုၣ်ကီၤလံၢ်အတၢ်လ့ပစီတဖၣ်တက့ၢ်. ဆိကမိၣ်ဆံးအီၤတဂ့ၤ, ဃ့န့ၢ်သးစီဆှံအစိကမီၤဒ်သိး နကမၤနၢၤအီၤတက့ၢ်. ဒီးကတၢၢ်တဘျီန့ၣ် ဒ်နမ့ၢ်သရၣ်ပာ်စုတဂၤအသိးန့ၣ် ကဘၣ်သ့ကွၢ်က့ၤနနီၢ်ခိ, သ့ပၢၤက့ၤနဟံၣ်ဖိဃီဖိတၢ်န့ၣ်, အဝဲန့ၣ်ဒီး ကမ့ၢ်ပှၤလၢအပၢၤက့ၤ တၢ်အိၣ်ဖှိၣ်လၢအဂ့ၤကတၢၢ်စ့ၢ်ကီးန့ၣ်လီၤ. တၢ်ကတိၤလၢခံကတၢၢ်ယအဲၣ်ဒိးစံးန့ၣ်လီၤ. နမ့ၢ်မၤဒ်န့ၣ်ဒီး နကဘၣ်နၤဒီးပှၤဘၣ်ထွဲဒီးနၤ, ဒ်ပစံးတၢ်အသိး တၢ်အိၣ်ဖှိၣ်လၢအဘၣ်ထွဲဒီးနၤ ပှၤမၤသကိးတၢ်ခဲလၢာ်ခဲဆ့, အဝဲမ့ၢ်နဒုးနဲၣ်ဖးထီၣ်ဒိဂ့ၤတဲာ်ဘၣ် ဒ်ခရံာ်ဒါလီၤတံၢ်ကျဲအသိး, မ့ၢ်ပိာ်အီၤဒီးမူထွဲအဂ့ၤကတၢၢ်ဒီး အဝဲန့ၣ်မ့ၢ်တၢ်ဆိၣ်ဂ့ၤဆိၣ်ဝါလၢနဂီၢ်လီၤ. မ်ယွၤဆိၣ်ဂ့ၤနၤဒီးသူနၤ လၢယွၤအဘီအမုၢ်အဂီၢ်, နကမ့ၢ်တၢ်ပီးတၢ်လီတခါလၢအဂ့ၤကတၢၢ်လၢယွၤအဘီအမုၢ်ဒီးတၢ်အိၣ်ဖှိၣ်အဂီၢ်, မ့ၢ်ယတၢ်ကတိၤအိၣ်လီၤစ့ၢ်ကီးဒီးဆၢဂ့ၤဆၢဝါစ့ၢ်ကီးန့ၣ်လီၤ.